Welcome to ကညီတၢ်ကစီၣ်ကစၢ် YouTube channel. ကဲ, ဒီပုၢ်ဒီဝဲၢ် ထံၣ်လိာ်ကဒီးသးသီတဘျီ, တချုးလၢလဲၤဒ်လၢတၢ်တဲဖိဖုၣ်ကိာ်ဒံးဘၣ်ဒီး အဝဲန့ၣ် ပဆၢဂ့ၤဆၢဝါလီၤပသးလၢကအိၣ်ဆူၣ်အိၣ်ချ့သူၣ်ဖှံသးညီ မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံကိးဂၤဒဲး, မုၢ်မုၢ်ခွါခွါ သူၣ်ဘီၣ်သးစၢ် သူၣ်က့သးပှၢ် ဖိဒံဖိသၣ်ခဲလၢာ်, ဝဲန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ခဲအံၤန့ၣ် ယအဲၣ်ဒိးတဲသုဒီးတၢ်တဲဖုၣ်ကိာ်ဖိတယုၢ်ဖိ, အဝဲန့ၣ် အခိၣ်တီန့ၣ် အဝဲဒၣ်တဲဝဲဒၣ်လၢ ပှၤဟုၣ်တၢ်ဖိလၢအဂ့ၤတဂၤ, မ့ၢ်လဲၤကနၣ်ဝဲ မ့ၢ်အဂ့ၤဧါတဂ့ၤဘၣ်နီၤ ပဲာ်ထံနီၤဖးသကိးယီၤနီၤ, တၢ်တဲလီၤနံၤတခါစ့ၢ်ကီးလီၤ. အဝဲန့ၣ် အခိၣ်တီန့ၣ် ပှၤဟုၣ်တၢ်ဖိလၢအဂ့ၤတဂၤ, ပှၤဟုၣ်တၢ်ဒီးဆိကမိၣ် အါတက့ၢ်အတဂ့ၤဘၣ်ဒီး အဂ့ၤလၢကျဲဒ်လဲၣ်နီၤ ကနၣ်စါဝဲဒီး ပဲာ်ထံနီၤဖးနီၤ, အဝဲန့ၣ် ပကလဲၤလၢတၢ်တဲလီၤ. တၢ်တဲဝဲဒၣ် ပှၤအိၣ်ဝဲဒၣ်တဂၤ, အဝဲန့ၣ် အခိၣ်နူာ်တဘၣ်ဒီး ဒ်သိးပှၤမုၢ်ဆ့ၣ်မုၢ်ဂီၤတဝၢ် လိတစဲးဖိယါန့ၣ်, ပတဲတ့ၢ်မး လိတစဲးယါန့ၣ် အဝဲဟုၣ်တၢ်ဒုးသ့က့ၤမး, ဟုၣ်တၢ်ဒုးဖျဲးက့ၤမး, ဟုၣ်တၢ်န့ၣ် တၢ်လၢအဂ့ၤလီၤ တဲဝဲဒၣ်နီၤ, ဟုၣ်တၢ်န့ၣ် ပှၤဟုၣ်တၢ်ဖိလၢအဂ့ၤတဂၤဒီးနီၤ, အဃိန့ၣ် အဝဲန့ၣ် တနံၤတခီန့ၣ် အဖါတံၢ်န့ၣ် အိၣ်ဝဲဒၣ် အဟံၣ်ဖိဃီဖိတဒူၣ်န့ၣ် အဝဲဒၣ်ကနၣ်ဝဲတၢ်ကစီၣ်ဆူၣ်မးနီၤ radio န့ၣ် ကလံၤဒၢ ပှၤကညီကိးလၢကလံၤဒၢ ကနၣ်ဝဲတၢ်ကစီၣ်န့ၣ် အဖါတံၢ်အမုၢ်ဂၤသ့ၣ်တဖၣ်န့ၣ် အဝဲကနၣ်ဝဲမးမး တဟးတဘျီ တဟးတဘျီ အဝဲလဲၤတၢ်ထီၣ်ဘၣ်သးဒ်လဲၣ် အိၣ်တနံၤတခီန့ၣ် ပှၤတဂၤန့ၣ် ပှၤဟုၣ်တၢ်ဖိလၢအဂ့ၤတဂၤန့ၣ် အဝဲလဲၤလၢအဖါတံၢ်ဟံၣ်န့ၣ် ဘၣ်ဒီးကျိၣ်စ့တအိၣ်က့ဘၣ်, နးနးကျ့ၤကျ့ၤမးလီၤ. အဃိန့ၣ်ဒီး အဝဲလဲၤလၢအဖါတံၢ်န့ၣ် ဃုနီၤ ဘုၣ်ကွၢ်မဲာ်ဆါကျ့ၤဝဲလၢဘၣ်လၢန့ၣ် စဲးလၢစဲး, အီၤထံၣ်ဝဲလၢအဖါတံၢ်ကလံၤဒၢတဖျၢၣ်ဒီး အဖါတံၢ်အီၤဒီးကိးဝဲလၢပၢ်ဒိၣ်ပၢ်ဒိၣ်မး လၢအပူၤကွံာ် ဖဲန့ၣ်ဟးဘၣ်လၢအဖါတံၢ်တအိၣ်ဘၣ်, ဖါတံၢ်ဟးလၢအဃုအီၣ်ဃုအီၣ်ဒၣ်, အဝဲဟံးထီၣ်ဝဲအကလံၤဒၢဖျၢၣ်ဃဲ ဟံးထီၣ်ကလံၤဒၢဘျီဒီး က့ၤပာ်ဝဲလၢအဟံၣ်န့ၣ်, ဒ်သိးကလဲၤဆါအီၣ်ဝဲအဂီၢ်မး, ကျိၣ်တအိၣ်စ့တအိၣ်ဘၣ်ယါန့ၣ် ကမၤတဘျုးပှ့ၤသဲးသၣ်ပှ့ၤယါဒီးနီၤ, ဒီးပှၤတဂၤန့ၣ်အပိာ်ခွါ, ပှၤဟုၣ်တၢ်ဖိတဂၤန့ၣ်အပိာ်ခွါလီၤ. အဝဲဒၣ်ဖိမါတအိၣ်ဘၣ်, အန့ၣ်ဟုၣ်ဝဲဃဲဝံၤဘျီဒီး က့ၤပာ်လၢဒၢးဘျီဒီးအိၣ်နီၤ, ခဲမုၢ်ဆ့ၣ်ဒ်စံးကူကလဲၤဆါဝဲနီၤ ကလဲၤဆါဝဲဘျီဒီး ကပှ့ၤအီၣ်ပှ့ၤအီၣ်တၢ် တစဲးတမှဲးယါန့ၣ်, ဘျီန့ၣ် လၢမုၢ်ဟါလီၤဘျီ ဖါတံၢ်ဟဲက့ၤနီၤ အပၢ်ဒိၣ်ဂၤန့ၣ် ဟဲက့ၤလၢအဟံၣ်ဘျီဒီး ကကနၣ်ဝဲဒၣ် BBC ဧါ VOA ဧါ တၢ်ကစီၣ်ကျါန့ၣ်, ဃုက့ၤအကလံၤဒၢ radio ဖျၢၣ်န့ၣ် ဃုဝဲတဘၣ်လၢၤဘၣ်, ဃုဝဲတဘျီဘျီ အီ ဘၣ်စးဝဲလၢဖိမုၣ် မ့ၢ်ဖိမုၣ်မ့ၢ်ပၢ်ဘၣ်အံၤတၢ်ဖဲလဲၣ်, စးဖိ ဖိမုၣ် အဝဲပၢ်ကလံၤဒၢဖျၢၣ်န့ၣ် လဲၤဖဲလဲၣ်, ပကနၣ်တၢ်ဒီး တထံၣ်လၢၤဒီးဃုလဲၤလူၤဃုတဘၣ်ဒီး, ဒီးပသ့ၣ်ညါယဲဧါပၢ်တဲဝဲ ဝဲပတဟံးထီၣ်နတၢ်နီတဘျီဒီး, ဒီးနတဟံးထီၣ်နီတဘျီဒီး လဲၤလီၤမၢ်ဒ်လဲၣ် ယပၢ်ဖဲယမၤမၤဒီး, ဒီးပှၤဟဲဂၤဂၤအီၤမဆါ, ပှၤဟဲနဖိဒိၣ်အိၣ်တဂၤန့ၣ် တဲဝဲဒၣ် ယ့ မ့ၢ်တၢ်တဂၤန့ၣ် ယဟံးဒီးယတၢ်လံ ပှၤန့ၣ်အစးစံးတဂ့ၤကဲဆီဘၣ်ဒီး, ကဲ ဖိမုၣ်ဧၢ လဲၤကိးန့ၢ်က့ၤယၤတခွါဂၤန့ၣ်, မၤဟဲလၢယကစးထံ, ဖိမုၣ်အီၤဒီးမၤဘၣ် ဘၣ်လဲၤကိးဝဲတၢ်ဒ့ၣ်စၢၤတကဲးဖိက့ၤ, လဲၤကိးဝဲဘျီဒီး အတၢ်ဟဲဂၤဒီးက့ၤ, ဟဲကကနးနးလီၤ, ဘျီ မ့ၢ်ဒီးဘၣ်လီၤပၢ်ဒိၣ်နကိးယၤတဲဝဲ, အဝဲ ယကလံၤဒၢဖျၢၣ်န့ၣ် နဟံးယတၢ်ဟီ ယတထံၣ်လၢၤဘၣ်အံၤ, ပှၤတဟဲဟံးနီတဂၤဘၣ်, အိၣ်နၤတဂၤလီၤမဆါန့ၣ်, ယပာ်ထီၣ်ကလံၤဒၢဖဲန့ၣ် ယတထံၣ်လၢၤဘၣ် ယဘၣ်ကနၣ်တၢ်လၢအရ့ဒိၣ်ဒီး, ဒီးပၢ်ဒိၣ် နတဲဒၣ်န့ၣ် အလၢ်လၢ်အိၣ်မးန့ၣ် ပၢ်ဒိၣ်တဲဝဲ, ဒ်သိးအတဲဝဲဒၣ်လၢ နကလံၤဒၢန့ၣ် တၢ်ဟံးလီၤမး တဲဝဲ, အဝဲတဲဝဲဒၣ် ပၢ်ဒိၣ်နတဲဒၣ်န့ၣ်ဒုးအလၢ်လၢ်အိၣ် တဲဝဲ, အိၣ်လၢသးဒၢးန့ၣ်, သးဘူးကလဲၤဆါအီၤဘၣ်ဟီဒီး မၤခဲမုၢ်ဆ့ၣ်ဒုးသးလဲၤဆါအီၤဘၣ်လီၤ တဲဝဲ, နတဲတၢ်ဃးဒုးပှၤကိးညါတဆံး တဲဝဲ နတဲတၢ်ဃးဒီးအလၢ်လၢ်အိၣ်မးတကးဘၣ် ဘၣ်လိာ်ညီ တဲဝဲ, ဖါတံၢ်တဲ ကဟံးန့ၢ်က့ၤပၢ်ဒိၣ်ဟီတလိၣ်ဆါအီၤဘၣ်, ပၢ်ဒိၣ်ဘၣ်ကနၣ်အီၤဒီး တၢ်ကစီၣ်အီၤမ့ၢ်ဧါ, ကဲဟံးန့ၢ်က့ၤဝဲ, ဟ့ၣ်လီၤဝဲ, ဟ့ၣ်လီၤဝဲဘျီ, ပၢ်ဒိၣ်ကနၣ်ဘၣ်က့ၤဝဲန့ၣ်နီၤ, အဝဲန့ၣ်အၢၣ်လီၤတၢ်ကမၣ်ကကနးနးလီၤ, ဟုၣ်ဝဲဒီးတဲဟုၣ်ဝဲလီၤ. ပၢ်ဒိၣ်စံးအီၤ နအီၣ်ဟုၣ်သးတၢ်ဒီး အလၢ်လၢ်အိၣ် ပၢ်ဒိၣ်တဝဲ, အဝဲန့ၣ် ဖဲန့ၣ်ဘျီ အပၢ်ဒိၣ်န့ၣ်န့ၢ်ဘၣ်ဝဲ အဝဲအၢၣ်လီၤအတၢ်ကမၣ်လီၤ. မၤဒီးလၢပှၤတဂၤန့ၣ် လီၢ်ခံတဘျီဒီး တၢ်ဆိကမိၣ်ဆိကမးဒ်လဲၣ် ပှၤမၢအီၤကဒီး, ပတဲတ့ၢ်မး ပှၤမၢအီၤကဒီးအသီတဘျီ, ဖိဒိၣ်ခွါဧၢ လဲၤ ပှၤမၢတၢ်တဂၤန့ၣ် ကဲအဘၣ်မူဘၣ်ဒါတခါယဲၢ်မးလၢ ပှၤပံးဒၣ် ပှၤပံးသ့ကျါန့ၣ်မး, အဝဲအမူဒါအိၣ်ယဲၢ်မး နီၣ်ဂံၢ်အတလီၤမူဒါဘၣ်ဘၣ်လၢအိၣ်ဘှံး, ဖိဒိၣ်ခွါလဲၤဟံးန့ၢ်ယၤ အဝဲဒၣ်တၢ်ထံခါန့ၣ် တစၢၤခံစၢၤ, ခံစၢၤ, ဒီးပလဲၤဟံးသ့လီၤ တလိၣ်တဝဲ, ပအီၣ်ဝံၤယ့ၤဒီးတဝဲ, လီၤဒီး တၢ်ဟ့ၣ်လီၤက့ၤ, ဖဲန့ၣ် တစၢၤ28ဘး ဝဲယၤလၢက့ယိၤ, အဝဲလဲၤ လဲၤထီၣ်ဝဲဒၣ် လဲၤခီဝဲဒၣ် ဂ့ၤန့ၣ်, ဖဲန့ၣ်ခါအိၣ်ဒီးဂ့ၤမး, အကဲဝဲဒၣ်ပှၤခိးဂ့ၤနီၤ, န့ၣ်ဘျီဒီး လဲၤထီၣ်ဘျီဟဲက့ၤလီၤဘျီ ဖၢဝဲလၢအဆ့ဖၢပူၤဒီး အ့ၣ်ဃာ်ဝဲအဆ့ကၤလၢအမဲာ်ဘျီ, ဒုးလီၤစဲးဝဲ ဖၢဝဲလၢအသးနါပှၢ်န့ၣ်, ဟဲက့ၤလီၤလၢဂ့ၤဘျီဒီး ပှၤထံၣ်အီၤဒီး ပှၤတဂၤဒီးဖၢဒီးမတၤလဲၣ် တၢ်လဲၤထီၣ်လၢတၢ်ဖီခိၣ်ဝံၤ မ့ၢ်သံဟီတၢ်အံၤ တၢ်စၢၤ န့ၣ်ဘျီဒီး အတၢ် ကိးထီၣ်လၢအဝဲ ရူဖိ, နဟံးမတၤလီၤ, ဒီး ပှၤတဂၤန့ၣ် မၢပလဲၤဟံးနီၣ်သံးဒီး ပဟဲက့ၤကၠီၣ်ဝဲသံးန့ၣ် ပတဟံးမ့ၢ်တၢ်နီတမံၤ, အဝဲမတၤမၢနလဲၤဟံးနီၣ်လဲၣ်, အတၢ်တဂၤန့ၣ်မ့ၢ်ဒီး လၢညါဟဲခိးတၢ်ဖဲက့ၤမး, ဘၣ်လၢအအိၣ်ဘှံးယါန့ၣ် အဲၣ်ဒိးအီဝဲမ့ၢ်တဝဲ, အဃိန့ၣ် မၢသးလဲၤဒီးသးလဲၤဝဲန့ၣ်, သးတၢ်ကမၣ်တအိၣ်နီတမံၤ ပှၤမၢသးဒီးသးလဲၤလီၤ ယတဲ, န့ၣ်ဘျီဒီး ပှၤတဲအီၤဖဲန့ၣ် ပှၤဘိးဘၣ်ဒါဖဲအခီၣ်က့ၤလၢတၢ်တဲအီၤလၢ က့ၤကိးနပှၤတဂၤန့ၣ် ပာ်တီၢ်နတၢ်ခံဘိအံၤဖဲအံၤ ဖဲဘျီဒီး ပာ်တီၢ်ဝဲဘျီဒီး ဘျီလၢက့ၤကိးပှၤတဂၤန့ၣ် ဘျီပှၤတဂၤန့ၣ် ဘၣ်အိၣ်ဝဲဒၣ်လၢတၢ်ဒုးဃာ်အလီၢ်န့ၣ် အမ့မ့ၢ်အဝဲဒၣ်ပူၤဖျဲးကနၤဒၣ် အဟုၣ်ဒၣ်နီၣ်ဂံၢ်ဒီး အဟုၣ်ဒၣ်တဲတၢ်လိၤလိၤယါန့ၣ်မးပှၤန့ၣ် အဃိန့ၣ်အဝဲန့ၣ် ကဲဝဲဒၣ် ပှၤတဂၤဘၣ်တူၢ်က့ၤတၢ်လၢအလီၢ်န့ၣ် ဘၣ်အိၣ်က့ၤတၢ်ကမၣ်နီၤ အဝဲဒၣ်ပူၤဖျဲးကီးကနၤ ပှၤတဂၤန့ၣ် ကဲဝဲဒၣ် ပှၤဟုၣ်တၢ်ဖိလၢအမ့ၢ်အတီ တဲဒၣ်မ့ၢ်တၢ်တီမးနီၤ အဃိန့ၣ် အဝဲပူၤဖျဲးလီၤ တၢ်တဲဖိဒီးယုၢ်အီၤဒီးကတၢၢ်ကွံာ်ကဒီးဖဲအံၤ ဒီးစံးဘျုးဘၣ်ပှၤကိးနီၢ်ဂၤဒဲးနီၤ လၢဒိကနၣ်တၢ်ဒီး ဟ့ၣ်ခီဟ့ၣ်နီၤဝဲနီၤ အဃိန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးနီၤ ထံၣ်လိာ်ကဒီးသးလၢလီၢ်ခံ.